တုၤကယၤ လၢ ဘၣ်ဟ့ၣ်ဂံၢ်ဟ့ၣ်ဘါလိာ်ပသးလီၤ. ယကဆိကမိၣ်ဃာ်တၢ်ဂ့ၢ်တခါအံၤ လၢယန့ၢ်ဘၣ်တၢ်ရဲၣ်လီၤ, တၢ်ဟ့ၣ်ဂံၢ်ဟ့ၣ်ဘါတနံၤညါအံၤန့ၣ် မ့ၢ်ထံမိၢ်ကျိအဂီၢ်ဧါ, မ့ၢ်ဘၣ်ဒီးမ့ၢ် မံၤဒွဲၣ်စးသးအဂီၢ်ဧါ, မ့ၢ်ဒီးမ့ၢ် ကီၢ် KBC ယစ့ၢ်တၢ်သးခုကစီၣ်အဂီၢ်ဧါ, မ့ၢ်ဒီးကမ့ၢ်ဝဲဒၣ် ပကဝီၤအဂီၢ်န့ၣ် ယဆိကမိၣ်ဃဲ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 ဒီး မၤသးခိၣ်တလိၤနီတထံၣ်, နာ်က့ဒီးယကကွၢ်တဲဒီး မ့ၢ်ကဲထီၣ်တၢ်ဂံၢ်တၢ်ဘါဒီး ကကဲဝဲန့ၣ်လီၤ. တနံၤအံၤဘၣ်နၢ်ဟူဘၣ်တၢ်ဘူၣ်တၢ်ဘါ တၢ်စံၣ်တဲၤတဲလီၤအတၢ်ကစီၣ် မၤန့ၢ်အဂ့ၤကတၢၢ်လၢယ့ၣ်ၡူးအဂီၢ်န့ၣ် ယဆိကမိၣ်န့ၣ်လၢာ်လံ, တၢ်ဂ့ၢ်န့ၣ်လၢာ်ဝဲန့ၣ်လီၤ. မ့ၢ်မၤဃိ မ့ၢ်မၤဃိ, မ့ၢ်တမၤလံဒီးတလၢာ်ဒံးဘၣ်န့ၣ်, မၤဂ့ၤကတၢၢ်လံဒီး ယဲန့ၣ်မ့ၢ်ယကဘၣ်တဲက့ၤမတၤဒ်လဲၣ်န့ၣ်, ယဆိကမိၣ်ဒီး ယအိၣ်ဒီးယဆိကမိၣ်ဒီး နီၢ်နီၢ်ယကတီၢ်ဃာ်တၢ်ဂ့ၢ်တခါအံၤဖးယံာ်ညါန့ၣ်, ဖးအါညါမး, ယဲတုၤဆ့ၣ်နီၤဆ့ၣ်နီၤလီၤဒ်ဘၣ်ဒီး ယဘၣ်ဆှီလီၤယတၢ်ဂ့ၢ်, ယဘၣ်ဆှီလီၤယတၢ်ဂ့ၢ်န့ၣ် ယကတဲစှၤကီၢ်ခါ, ယတဲစှၤကီၢ်ခါန့ၣ် မ့ၢ်ယထီၣ်ပှဲၤမနုၤဒ်တဲတဂၤန့ၣ်, လၢပတံဒါသးဒၢးမှံကျိာ်ဒ်, တၢ်ဆၢကတီၢ်လၢပစုပူၤန့ၣ်လီၤ. တၢ်တဲတခါန့ၣ် ယအဲၣ်ဒိးတဲလၢသးခုသကိးတက့ၢ်လီၤ. သးခုသကိးတက့ၢ်. တၢ်လၢနံၣ် 10 ဝဲန့ၣ် ဝဲဒၣ် jubilee တခါန့ၣ်, တၢ်လၢ jubilee အခီပညီန့ၣ် နံၣ်တၢ်သးခုလီၤ. နံၣ်တၢ်သးခုဘၣ်န့ၣ် မ့ၢ်တသးခုန့ၣ် နသးခုတၢ်ဆၢကတီၢ်အဂၤတအိၣ်လၢၤဘၣ်. လၢပှၤသးခုအဃိဒီး မဟါကလဲၤသးခုလၢပှၤကျါပှၤဘီချုးန့ၣ်, န့ၣ်မး, အဝဲန့ၣ်တကွဲးမးနီၤ. ဒီးယဆိကမိၣ်ဒီးယၤအံၤလီၤ. လၢယတၢ်လဲၤခီဖျိ စးထီၣ်လၢပဖျိထီၣ်လံာ်စီဆှံဒီးပဟးတဆီတဆီန့ၣ်, တၢ်ထံၣ်ဘၣ်တၢ်, ပအိၣ်လၢတၢ်အိၣ်ဖှိၣ်ဒီးပထံၣ်ဘၣ်တၢ်စ့ၢ်ကီး, ပှၤတနီၤနီၤန့ၣ် ပှၤမ့ၢ်သံန့ၣ်တလဲၤဘၣ်, ပှၤမ့ၢ်သံတလဲၤဘၣ်. လဲၤတဘူၣ်ဘၣ်, မ့ၢ်တအဲၣ်ဒိးလဲၤဘၣ်, အိၣ်ဒၣ်တၢ်သ့ အိၣ်ဒၣ်တၢ်မုာ် ပှၤမ့ၢ်သးခုအီၤ နတထံၣ်အီၤမဲာ်သးယဲၢ်ပှၤတကျါန့ၣ်, သးခုလၢပှၤကျါတသ့ သးခုတဘၣ်, ပှၤမ့ၢ်သးအုးအီၤ သးအုးဝဲတဘၣ်ဘၣ်ယါန့ၣ်အိၣ်ဖဲ ဒီးယတၢ်လဲၤခီဖျိအကျါန့ၣ်, ယဆိကမိၣ်ပှၤတဂၤလၢအသးခုလၢပှၤကျါတသ့ သးအုးလၢပှၤကျါတသ့န့ၣ် သံန့ၣ်, သံဘျီဒီး ပှၤလဲၤဆီၣ်သီဘူးကဝဲယၤတဂၤဟီဒီး, ယလဲၤဆီၣ်သီဒီးယပျံၤတၢ်, ယၤယပျံၤပှၤသံယဲၢ်, အိၣ်လၢဖဲတုၤဖဲကိညၣ်တကဲး, ပျံၤတၢ်သံအဃိဒီး ပှၤလဲၤဆီၣ်သီဘၣ်တအိၣ်လၢၤ, ပှၤလဲၤဆီၣ်သီတအိၣ်လၢၤဒီး, ယမၤတဂၤဒီးပှၤဟံၣ်ကစၢ်ကၢ်ကိးဂၤ, ဒီးပှၤသံ မံဒ်တမံဘၣ် အိၣ်ဒီးနၤလီၤ. ဒီး တုၤလၢ မုၢ်ဆ့ၣ်ထီၣ်န့ၣ် ပဘၣ်လဲၤခူၣ်လီၤပှၤ, လဲၤခူၣ်လီၤပှၤ ပှၤဒီးခူၣ်တၢ်ပူၤနီတဂၤ, ယဘၣ်ဟးလူၤကိးပှၤ, ဟးလူၤကိးပှၤဒီးခူၣ်တၢ်ပူၤန့ၣ်ဒံးကီး သၢဂၤလွံၢ်ဂၤဒီး ပလဲၤပာ်လီၤပှၤ. အဃိန့ၣ် တၢ်လၢယအဲၣ်ဒိးတဲန့ၣ် ပှၤလၢအသးအုးဒီးပှၤတဂၤတသ့န့ၣ် သံန့ၣ် ပှၤဒီးပှၤတလဲၤသးအုးလၢအဂီၢ်ဘၣ်, ယဆိကမိၣ်ယဲန့ၣ်. အဃိဒီးဖဲပှၤသးခု အဝဲမ့ၢ်တလဲၤသးခုဒီး အဝဲမ့ၢ်သးခုမ့ၢ်ပှၤသးခုယအိၣ်ဒိၣ် တၢ်လၢယအဲၣ်ဒိးတဲန့ၣ် တနံၤညါန့ၣ် ယဲန့ၣ် ယဆိကမိၣ်သုအီၣ်ဘၣ်, ယမ့ၢ်တတဲကတၢၢ်နၤန့ၣ် ပကီၢ်တၢ်သးခုကစီၣ်အနံၣ် 10 န့ၣ် ပဆိကမိၣ်လၢပကီၢ်လၢနံၣ် Jubilee နံၣ် 10 န့ၣ် တၢ်သူၣ်ခုသးခုအနံၣ်လီၤ. ယဟဲဒီးယဆိကမိၣ်လၢ ပခိၣ်ပနၢ်လၢကဝီၤလၢဝဲၤကျိၤဒီး ကဟဲသးခုသကိးစၢၤ တၢ်သးခုကစီၣ်ဝဲၤကျိၤ ချုးန့ၢ်နံၣ် 10 လီၤ. နကဟဲအီၤဒုး မ့ၢ်တၢ်သးခုကစီၣ်မ့ၢ်ပှၤဂၤသးခုဃါဝဲတလဲၤဂီၢ်, ဖဲပှၤသးစၢ်ဝဲၤကျိၤမၤအ Jubilee ခါမ့ၢ် ပတၢ်သးခုကစီၣ်တလဲၤအဃိ ပှၤတဲသးခုဒီးအီၤဃီ, ပိာ်မုၣ်ကရၢမၤ Jubilee ခါမ့ၢ်တလဲၤအဃိဒီး ပှၤတဲသးခုဒီးအီၤဃီ, ယတၢ်ဆိကမိၣ်ဟဲတုၤလီၤန့ၣ်, အဃိဒီးယအဲၣ်ဒိးဒုးသ့ၣ်နီၣ်ထီၣ်မးနီၤ, ဒုးပာ်သူၣ်ပာ်သးလိာ်ပသး, သးခုလံာ်စီဆှံလၢ လံာ်ရိမ့ၤ အဆၢဒိၣ် 12, 10 န့ၣ် ပှၤလၢအသးခုန့ၣ် သးခုဃုာ်ဒီးတက့ၢ်. ပှၤလၢအဟီၣ်န့ၣ်ဟီၣ်ဃုာ်ဒီးတက့ၢ်. ယဆိကမိၣ်န့ၣ် ပတံဒါဒ်ယကွၢ်မ့ၢ်အတၢ်ဟူးတၢ်ဂဲၤဒ်ပှၤ တၢ်နံၣ် 10 ဒီး အကစၢ်သးခုဝဲလၢပှၤဒီး တၢ်ဝဲဝဲပှၤနဲၣ်လီၤ. အသးခုဝဲတခု အဝဲမၤလၢပှၤသးခုဝဲပတီၢ်လီၤ. အဃိဒီး ယဲန့ၣ်ယဟဲလၢယဆိကမိၣ် ယသးခု, ယသးခုလၢ ပချုးန့ၢ်ဘၣ်တၢ်သးခုကစီၣ်အနံၣ် 10 လီၤ. နာ်က့ဒီးပတထံၣ်ဘၣ် ပဝဲၤကျိၤအဂုၤအဂၤအခိၣ်နၢ်လၢကဟဲသးခုသကိးဒီးတၢ်သးခုကစီၣ်အဝဲၤကျိၤဘၣ်တခါန့ၣ် မၤသးလိၤဒံးတကဲးလီၤ. အဃိဒီးယအဲၣ်ဒိးတဲလၢတနံၤညါန့ၣ် သးခု သကိးတက့ၢ်. သးခုသကိးတက့ၢ်. သးခုဒီးတၢ်သးခုကစီၣ်ဒီး ပှၤဂၤတသးခုတအိၣ်က့ၤ ဒီးပတဲယၤဒီး ပကဝီၤနာ်က့ၤ ယန့ၣ်ကီး, ပကီၢ်ခိၣ်ကဝီၤနာ်န့ၣ် ဟဲစှၤကိးဂၤစ့ၢ်ကီးလီၤ. ဟဲစှၤကိးဂၤလီၤ. ဟဲတလၢာ်ဘၣ်မး ဟဲမ့ၢ်လၢာ်ဒ်ယဆိကမိၣ်ဒီး ကီၢ်တၢ်သးခုကစီၣ်နံၣ် 10 ဒ် ကဝီၤခိၣ်ကဝီၤနၢ်ဒီး ဟဲပဲပူၤသးဃးဃ့လဲၣ်, တဟဲစ့ၢ်ကီးဘၣ်ဒီး အဝဲန့ၣ်မ့ၢ်ဒၣ်တၢ်ကတီၢ်ဖိတကတီၢ်လၢ အဟ့ၣ်ယၤတၢ်ဆိကမိၣ်လၢယသးအိၣ် ဒုးပာ်သူၣ်ပာ်သးဟီ ဟ့ၣ်ဂံၢ်ဟ့ၣ်ဘါကွၢ် ဆူမဲာ်ညါခီန့ၣ် ပမ့ၢ်ချုးန့ၢ်ကဒီး 15 နံၣ်အနံၣ် 20 ဒ် ပှၤကဟဲသးခုကီၢ်တၢ်သးခုကစီၣ်အ jubilee လီၤန့ၣ် မ့ၢ်တၢ်လၢယအဲၣ်ဒိးတဲတၢ်တခါ တၢ်ခံခါတခါန့ၣ် ဟ့ၣ်တၢ်အဂ့ၤကတၢၢ်တက့ၢ်. တၢ်လၢတၢ်ဟ့ၣ်အဂ့ၤကတၢၢ်န့ၣ် ကစၢ်ယ့ၣ်ၡူးခရံာ်ကတိၤဝဲကစီဒီလီၤ. ပအိၣ်ဖှိၣ်မဟါတနံၤန့ၣ် ပတဲတၢ်ဟ့ၣ်အဂ့ၤန့ၣ် တဘျီဘျီန့ၣ်တၢ်အိၣ်တခါန့ၣ် ပမ့ၢ်လဲၤအိၣ်ဖှိၣ်ဒီး ပကတဲလၢတၢ်သးခုကစီၣ်ဒီး ပကတဲလၢမၤတၢ်ဘူၣ်တၢ်ဘါတမံၤန့ၣ် တဲထဲစ့ဂ့ၤလဲလဲလီၤဒီးလၢဝဲန့ၣ် နစ့တပာ်နမၤတၢ်တပာ် စ့တပာ်ဒီး လဲၤပှ့ၤအီၣ်တၢ်တန့ၢ်ဘၣ်. ယဆိကမိၣ်ပတအီၣ်ဘၣ်မ့ၤဘၣ်, စ့မ့ၢ်အိၣ်ဘၣ်ဒီးအီၣ်ဘၣ်မ့ၤလီၤ. စ့မ့ၢ်အိၣ်ဒီးမၤတၢ်သးခုကစီၣ်သ့လီၤဒီး ယဆိကမိၣ်န့ၣ်မ့ၢ်တၢ်ဂ့ၤတခါ ကနာ်က့ဒီးပသရၣ် ပခိၣ်ပနၢ်ပသရၣ်သမါတၢ် ပမ့ၢ်လဲၤအိၣ်ဖှိၣ်ဒီးပှၤတဲလီၤတဲစ့ဂ့ၤစ့ဂ့ၤလီၤဒီး တတဲလၢတၢ်သးခုကစီၣ်ဘၣ်မၤဒ်လဲၣ်ဘၣ်မၤဒ်လဲၣ်နီတခါ တၢ်အိၣ်သးညါန့ၣ်တဘျီတဘျီ သနာ်က့ဒီးတၢ်အံၤတတဲန့ၣ် တၢ်သးခုကစီၣ်န့ၣ် လိၣ်ဘၣ်ပတၢ်ဟ့ၣ်အဂ့ၤကတၢၢ်လီၤ. မုၢ်ဂီၤခဲန့ၣ် ပသရၣ်ဒိၣ်ကၠီၣ်စိ အိးထီၣ်ကဒါက့ၤ 25 စဲးဒီး မၢပသကိး ပသရၣ်ဒိၣ်ဆၣ်မိၣ်ဘါထုကဖၣ်လံ. တၢ်တခါန့ၣ် မၤသးဒ်သိးအဂ့ၢ်တဆူၣ်ဘၣ်. ယၤယဒွးကနၣ်မုာ် လၢယဖိသၣ်ခါဝဲပာ်လၢဝဲတၢ်ကနၣ်ဖျဲးတဂၤလီၤ. အိၣ်ကၠိယဒွးကနၣ်ဒ် 100 ဖီလာ်တလီၤကြီ 100 ပူၤတ့ၢ်မးနီၤ အါတက့ၢ်လီၤ. နာ်က့ယဟဲတုၤဖဲအံၤန့ၣ် ပှၤမ့ၢ်ဒွးဒီးကျိၣ်စ့စရီန့ၣ် တခါတခါတခါန့ၣ် ယဒွးလီၤဃဲဃဲဃဲဟးကဲဒၣ် လၢယတံၤဒါအိးထီၣ် 25 စဲးဘျီဂၤန့ၣ် ယဒွးကွံာ် တၢ်အိၣ်ဖှိၣ်ဖိဂၤ 2000, 2000 လီၤ. ပဒွးထဲပှၤခရံာ်ဖိ 2000 လီၤ. တမ့ၢ်ဒ်လၢဟံၣ်ဖိတဒူၣ်ခံဂၤသၢဂၤ ခံဂၤသၢဂၤဒံးဘၣ်. ပှၤတၢ်အိၣ်ဖှိၣ်ဖိ 2000 န့ၣ် မ့ၢ်ကွၢ်ဒီးဟံၣ်ဖိဃီဖိခဲလၢာ်ဒီး 5000 အကဲ ပှၤနဲၣ်တၢ်ဖျဲလီၤဝဲန့ၣ် ဖျဲလီၤဝဲဒၣ် လၢဟံၣ်ဖိဃီဖိအတီၢ်ပတီၢ်ညါ, မ့ၢ်အိၣ်ခံဂၤဒီးခံဂၤ မ့ၢ်အိၣ်သၢဂၤဒီးသၢဂၤ လွံၢ်ဂၤလွံၢ်ဂၤ, ယဒွးပှၤတဂၤန့ၣ် လၢယဒွးလီၤပှၤတဂၤန့ၣ် 90, 96 dollar တနံၣ်, တနံၣ်မး 25 စဲး, တနံၣ် 25 စဲး, အဃိဒီးယဒွးကဲဖးဒိၣ်ညါမး မ့ၢ်တၢ်ဖံးအီၣ်မၤန့ၣ် ကဲဖးဒိၣ်ညါအဃိဒီး ယသးခုတူၢ်လိာ်လီၤနီၤ, ဒီးယကျိာ်ယကျါန့ၣ် ယသူၣ်ပိၢ်သးဝးကဲ နာ်က့နက့ၤရၤလီၤတၢ်ကစီၣ်လီၤဒီး မၤသးသးဒိၣ်ခံဝဲဒၣ်, ဝဲဒၣ် ကစၢ်ယွၤကလုၢ်ကထါဒီးဖးခီလီၤဘၣ်ဖးတၢ်မုာ်ဒီးဘၣ်ပှ့ၤဖး တၢ်အိၣ်သးယါန့ၣ်တခါ, သနာ်က့ဒီး အဂံၢ်ဘါဒ်တစှၤလီၤဘၣ် တနံၣ်န့ၣ် တၢ်တခါန့ၣ် ယဟဲမ့ၢ်တုၤယကွၢ်လီၤ, တနံၣ်ယအီၤဟဲထီၣ်တကဲးန့ၣ်, ထီၣ်တကဲးတကဲးတကဲး အခဲထီၣ်ဘူးနံၣ် 1000 အီၤတနံၣ်ညါ, ဆိကမိၣ်ခိမိၣ်နံၣ်ဒ်ဆိကမိၣ်ဒ်ထီၣ်လံဧါ, ထီၣ်လံ, အဃိန့ၣ် ယတဲယၤ ယဟးတဲယၤအံၤ, ပတၢ်ရဲၣ်တၢ်ကျဲၤတခါအံၤဂ့ၤဒိၣ်မး ပှၤတဂၤန့ၣ် တနံၣ်မးနကဟ့ၣ်ဘၣ် 25 စဲးလီၤန့ၣ် ယဒွးန့ၣ်က့ ဟဲညီတဘျုးကလီၢ်ညါ, ဝဲတဘျုးကလီၢ် တနံၣ်တနံၣ်ပသူ ခဲပဘၢၣ်စၢၤအိၣ် 40000 ဘျဲၣ်လီၤ, ပကသူတၢ်တနံၣ်လၢာ်ကလီ လၢာ်ဝဲ 40000 တမၢဘျဲၣ်ဘျဲၣ်လီၤ, 40000 တမၢဘၣ်ဒီး ဟဲ 2000 ဘျဲၣ်, ဟဲ 2000 ဘျဲၣ်လီၤ, ဘၢၣ်စၢၤအိၣ် 40000 တမၢ, ဒီး ဒွးဃာ်လၢ 25 စဲးမးလၢအကလီၢ်ဒီး အဝဲ ဘူးကနံၣ် 1000 လီၤ, အဃိဒီးယံာ်ထီၣ်ယံာ်ထီၣ်ဒ်ဒီး ပတဲလၢပကဟ့ၣ်ဂ့ၤကတၢၢ်လီၤ, အဝဲန့ၣ် 25 စဲးတခါ, ဒီးအိၣ်ဒံးတခါန့ၣ်နီၤ, ပက့ၤရၤလီၤကဒီးတၢ်အိၣ်ဖှိၣ်တဖုခံဘီ, အတမၤဘၣ်နီၤ, မ့ၢ်တမၤဒီးတမၤဘၣ်, တမၤဒီးမၤန့ၢ်ဆူၣ်တသ့ယွၤနၤပှၤဟ့ၣ်အိၣ်မး, တနီၤ, ဒီးပတၢ်အိၣ်ဒံးတခါန့ၣ် တၢ်ထၢဖှိၣ် မုၢ်နံၤလီၤဆီ, တၢ်သးခုကစီၣ်မုၢ်နံၤန့ၣ် ထၢဖှိၣ်တၢ်မၤဘူၣ် လၢပဖိသၣ်ခါပမၤလိဘၣ်န့ၣ်, ဖဲမုၢ်နံၤဝဲန့ၣ် အတၢ်မၤဘူၣ်န့ၣ် အအိၣ်ဒၣ်ဒဲး, အဒိလါမၢ်ၡး 3 နံၤတနံၤန့ၣ် တၢ်သးခုကစီၣ်မုၢ်နံၤလီၤန့ၣ် နမ့ၢ်တဟ့ၣ်တဘျီဃီနာ်က့ တုၤလၢနကလဲၤတၢ်အိၣ်ဖှိၣ်လီၤဒုး နက့ၤကွၢ်လီၤ တခါန့ၣ် တၢ်သးခုကစီၣ်မုၢ်နံၤ မ့ၢ်န့ၢ်တပီၢ်ဒီးထုးအီၤတပီၢ် မ့ၢ်န့ၢ်သၢပီၢ်ဒီးထုးအီၤသၢပီၢ်ယါန့ၣ်, ဒီးမၤသးဘၣ်ဂီၢ်ယံၤမးတခါန့ၣ်, နာ်က့ခဲအံၤပတမၤနၤ, ပတၢ်အိၣ်ဖှိၣ်တနီၤနီၤ အဝဲကွၢ်မၤလၢတၢ်အိၣ်သးဖီခိၣ် အဃိဒီးယအဲၣ်ဒိးတဲလၢဟ့ၣ်တၢ်အဂ့ၤကတၢၢ်, ပဟ့ၣ် ပမ့ၢ်တဟ့ၣ်တၢ်အဂ့ၤကတၢၢ်ဘၣ်အဃိန့ၣ်, တၢ်အိၣ်တခါန့ၣ်, ပှၤ တၢ်ဆၢကတီၢ်ခဲအံၤထံၣ်လၢယဟးဒီးတၢ်အိၣ်ဖှိၣ်ဖိဒီးဖးလံာ်စီဆှံဆူၣ်မး, ဖးလံာ်စီဆှံတပှၤကတၢၢ်, မိၢ်တဖၣ်န့ၣ် ဖးလံာ်စီဆှံတနံၤဝးခံဝီသၢဝီဒီး မိၢ်တဖၣ်တလဲၤတၢ်မၤဒီး, အိၣ်လၢဟံၣ်ဒီးဖးလံာ်စီဆှံ အိၣ်လၢတနံၤဝးခံဝီသၢဝီ, ပှၤလၢအအိၣ်ဟံၣ်စှၤဒ်ဒီးဖးဘၣ်အဝီကစှၤတကဲး ဒီးထံၣ်လၢပှၤပတၢ်အိၣ်ဖှိၣ်ကိးဖုဒဲးလီၤ ယဟးခဲအံၤန့ၣ် တၢ်အိၣ်ဖှိၣ်တဖၣ်န့ၣ် မၤလိလံာ်စီဆှံဆူၣ်မး, ဖးလံာ်စီဆှံ မၤလိလံာ်စီဆှံ ဒီးယဆိကမိၣ်မၤလိအဃိဒီး မ့ၢ်ဒ်သိးဒီး ကဒုးကဲထီၣ်လၢသးတၢ်ဂံၢ်တၢ်ဘါ မ့ၢ်ဒ်သိးဒီးကအိၣ်မူထွဲမၤထွဲ, လၢလံာ်စီဆှံတဖၣ်အကျါန့ၣ် ဘၣ်ဃးလၢဟ့ၣ်တၢ်အဂ့ၤကတၢၢ်န့ၣ် လၢလံာ်မၤတၢ်အဆၢဒိၣ် 5, မၤတၢ်အဆၢဒိၣ် 5 အိၣ်တဆၢဒီး လံာ်မၤတၢ်အဆၢဒိၣ် 5 အဆၢဖိ 1 တုၤလၢ 9 န့ၣ် လံာ်စီဆှံတဆၢန့ၣ် ဖးဘၣ်လၢတၢ်ဆိကမိၣ်, ယဖးဖးလၢတၢ်ဆိကမိၣ် 300 လၢ ပှၤမ့ၢ်ထဲဝဲတၢ်မၤဘူၣ်လၢမုၢ်နံၤလီၤဆီ, မ့ၢ်ဒီးပှၤမ့ၢ်ထဲဝဲတၢ်မၤဘူၣ်လၢနီၢ်တဂၤတလါန့ၣ် တဘးတလါတဘး, 12 လါန့ၣ် နီၢ်တဂၤန့ၣ် 12 ဘး, ယဖးလၢတၢ်တခါ, နဖးဝဲတၢ်တခါအံၤန့ၣ် အဝဲစီၤအနၤနံဒီးနီၢ်စၤဖံရၤ ဆါလီၤဝဲဒၣ်ဟီၣ်ခိၣ်တက့ၢ်န့ၣ်, ဆါလီၤဟီၣ်ခိၣ်တက့ၢ်ဒီး လဲၤစိာ်ဒီးလၢစီၤပ့းတရူး ဒီးလဲၤလံဧါ လဲၤ, ပာ်တ့ၢ်လၢဟံၣ်တပူၤ, ပာ်တ့ၢ်လၢဟံၣ်တပူၤလီၤဒီး တၢ်ကီတၢ်ခဲဘၣ်, မ့ၢ်ဖးလံာ်စီဆှံန့ၣ် ပှၤဒိပှၤကဲလဲၤတုၤဝဲန့ၣ် လၢအမါတဂၤလဲၤတုၤန့ၣ် တုၤဝဲဃီတီၢ်နါန့ၣ်, မၤတလဲၤနုာ်လီၤဘၣ်လၢတၢ်ကိးပူၤဘၣ်, လၢယဖးဒီးလီၤပျံၤလီၤဖုး, အဃိဒီးတဘျီခီယတၢ်ဆိကမိၣ် ယဟးလၢတၢ်အိၣ်ဖှိၣ်ပူၤဖုဖုဖုဒီးယတဲယၤ, စီၤအနၤနံဒီးနီၢ်စၤဖံရၤလၢ တၢ်လၢအဆါလီၤဟီၣ်ခိၣ်အပှ့ၤန့ၣ် ဘၣ်လဲၤစိာ်ဝဲခဲလၢာ်န့ၣ် ပာ်တ့ၢ်ကစၢ်ဂီၤတဝးတဝး, တဝးမ့ၢ်သၢပူတပူဧါ, ဆံးအါလဲၣ်ဒ်လံာ်စီဆှံတဖျါဘၣ်. အဃိဒီးတဘျီခီယဆိကမိၣ်ပတၢ်အိၣ်ဖှိၣ်တဖၣ် ထဲဒၣ်လၢမုၢ်နံၤလီၤဆီဒီး ပာ်တ့ၢ်ဒီးကစၢ်ဂီၤတက့ၢ်, ထဲဒီးနီၢ်တဂၤတဘး တလါ 12 ဘးဒီး ပာ်တ့ၢ်ဒီးကစၢ်ဂီၤတဝး, ကန့ၣ်မ့ၢ်အဘၣ်တဘၣ် မ့ၢ်လီၤဂာ်နီၢ်စၤဖံရၤ စီၤအနၤနံဒီးယံာ်ဒီး ပက့ၤတုၤဝဲမူခိၣ်ဘီမုၢ် ပသရီခိၣ်ထီဒီး ပတၢ်ကျဲကတၢၢ်န့ၢ်ဘၣ်လၢပှၤကၢ်န့ၣ်ဘၣ်. အဃိဒီး တနံၤညါယသးအိၣ်ဒုးပာ်သူၣ်ပာ်သး ပတၢ်အိၣ်ဖှိၣ်တဖၣ် ယဆိကမိၣ်တနံၤအံၤ ပခၢၣ်စးဒ်ဟဲဒီး ခၢၣ်စးဒီးဒုး ပက့ၤရၤလီၤက့ၤပတၢ်ကစီၣ် ပကဟ့ၣ်သကိးတၢ်အဂ့ၤကတၢၢ်, အဝဲမ့ၢ်တၢ်ဂ့ၢ်ခံမံၤတမံၤ, ဒီးသၢမံၤတမံၤအံၤဒ်ဒီး မၤဂ့ၤကတၢၢ်လီၤ, မၤဂ့ၤကတၢၢ်လီၤ. မ့ၢ်တၢ်ဂ့ၢ်တခါအိၣ်လၢပသရၣ်ဒိၣ်အတၢ်ကစီၣ်ပူၤလံ. လံာ်စီဆှံ တၢ်တိာ်ထူတဝီညါအံၤန့ၣ် တၢ်တိာ်ထူလၢကစၢ်ယ့ၣ်ၡူးခရံာ် ဂဲၤဆၢထၢၣ်လၢတၢ်သးခိၣ်ဝံၤအလီၢ်ခံအတၢ်ကတိၤန့ၣ်, ဂဲၤဆၢထၢၣ်တၢ်သးခိၣ်ဝံၤ ဟးကီလီၤတၢ်ခံးတၢ်လၢဒၢးတဖျၢၣ်အပူၤ ဖဲအပျဲၢ်အဘီၣ်ပျံၤတၢ်ဖုးတၢ်ဘၣ်ယိၣ်အဂီၢ်န့ၣ် ကစၢ်ယ့ၣ်ၡူးခရံာ်လီၣ်ဖျါသး မ်တၢ်ဃူတၢ်ဖိးဒီးသုတက့ၢ်. ဒိးန့ၢ်သးစီဆှံတက့ၢ်. ဒ်ယပၢ်မၢလီၤယၤအသိးန့ၣ် ယမၢလီၤသုစ့ၢ်ကီးလီၤ. တၢ်ကတိၤခံဖျၢၣ်သၢဖျၢၣ်န့ၣ် အိၣ်ဒီးအတယၢၢ်လၢအဃၢမး. အဃိဒီးပတၢ်တိာ်ထူတနံၤအံၤန့ၣ် ဒ်ယပၢ်မၢလီၤယၤအသိးန့ၣ် ယမၢလီၤသုလီၤ. ဖဲပဖးလံာ်စီဆှံတဆၢန့ၣ် ပတၢ်ဆိကမိၣ်ဝဲဒၣ်ကလုာ်ကလုာ်လီၤ. အဝဲလဲၤဝဲဒၣ်တကူၣ်တကူၣ်မးနီၤ. ဒ်ယပၢ်မၢလီၤယၤအသိး ယမၢလီၤသုလီၤ. ကစၢ်ယ့ၣ်ၡူးခရံာ်မၢလီၤအပျဲၢ်အဘီၣ် 12 ဂၤ, အခဲအပျဲၢ်အဘီၣ်မးတအိၣ်နီတဂၤန့ၣ်, အိၣ်တ့ၢ်က့ၤပဝဲဒၣ်သ့ၣ်တဖၣ်အံၤ, အိၣ်တ့ၢ်ပဝဲဒၣ်တၢ်အိၣ်ဖှိၣ်သ့ၣ်တဖၣ်အံၤ လၢပကဘၣ်မၤလၢထီၣ်ပှဲၤထီၣ်က့ၤတၢ်မၢလီၤအံၤန့ၣ်လီၤ. ဖဲပဖးလံာ်တဆၢန့ၣ် တၢ်လၢအဒုးကတိၤတၢ်ဒီးပှၤန့ၣ် တၢ်ကတိၤတဖျၢၣ်လၢအမ့ၢ်ဒၣ်မၢန့ၣ် မၤမၢန့ၣ်, နာ်က့ဒီးပှၤပဝဲပှၤကညီသးပှၢ်အတၢ်ကတိၤတဖျၢၣ်န့ၣ် မၢသၢဘျုးတခါမး, မ့ၢ်လၢမၢသၢမၢတခါန့ၣ် အဝဲတမံၤန့ၣ်, ပမ့ၢ်ဖးလံာ်စီဆှံတဆၢန့ၣ် မၢအိၣ်ခံမၢ, ယပၢ်မၢလီၤယၤ ယမၢလီၤသု မၢအိၣ်ခံမၢ, မၢခံမၢဝဲန့ၣ် မ့ၢ်မၢလၢ ပကမၤ ဒီးပကသးခု ပကဟ့ၣ်တၢ် ပကကဲဘျုးကဲဖှိၣ် လၢလံာ်ယိၤဟၣ်အဆၢဒိၣ် 2 ဆၢဖိ 5, ကစၢ်ယ့ၣ်ၡူးခရံာ်အမိၢ်အတၢ်ကတိၤ လၢအမ့ၢ်နီၢ်မၤရံအတၢ်ကတိၤတဲဒၣ်ဒ် ဖဲဒၣ်စံးဘၣ်သုန့ၣ်မၤတက့ၢ်. ဖဲဒၣ်စံးဘၣ်သုန့ၣ်မၤတက့ၢ်. ပဖးဘၣ်လံာ်ယိၤဟၣ်အဆၢဒိၣ် 2 ကိးဂၤဒဲးလီၤ. မူလၢကၣ်နးစပံးထံလၢာ်, အမိၢ်ဝဲန့ၣ်သူၣ်ကိၢ်သးဂီၤလီၤ. ဒီးပှၤအီၣ်တၢ်တလၢာ် ပှၤကညီတလၢာ်ဒံးဘၣ်စပံးထံလၢာ်, လဲၤတဲဘၣ်ကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်အီၤဒ် တၢ်ဘၣ်ဃးဒီးနၤဒီးယၤ မ့ၢ်တၢ်မနုၤလဲၣ်. ကစၢ်ယ့ၣ်ၡူးခရံာ်အမိၢ်တဲအါတသ့လၢၤ, ဘၣ်ဆၣ်ဒီး ကစၢ်ယ့ၣ်ၡူးခရံာ်အမိၢ်န့ၣ်ကိးဝဲဒၣ်ဆူအပျဲၢ်အဘီၣ်သ့ၣ်တဖၣ်, ပှၤလၢအအိၣ်ဖဲန့ၣ်သ့ၣ်တဖၣ်လၢ ဖဲဒၣ်စံးဘၣ်သုန့ၣ်မၤတက့ၢ်, ဖဲဒၣ်မၢသုန့ၣ်မၤတက့ၢ်, ကမၢသုယဲလဲၣ်ဒီးခိးကွၢ်သ့, ကစၢ်ယ့ၣ်ၡူးခရံာ်အိၣ်ဃဲလီၤ. တုၤလၢအခါဘၣ်ဒီးကစၢ်ယ့ၣ်ၡူးခရံာ်မၢ လဲၤဘျၢထီၣ်ဒ် ဖဲန့ၣ်တၢ်က့ၤဖိဃုဖျၢၣ်, တၢ်က့ၤဖိဃုဖျၢၣ်န့ၣ်ဒီးပှဲၤပှဲၤ ယဆိကမိၣ်န့ၣ် ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ် ကစၢ်ယ့ၣ်ၡူးခရံာ်မၤဝဲသ့ဒုး, လၢတၢ်က့ၤဖိခံဒၣ်န့ၣ် ထံမိၢ်တကဲးန့ၣ် ကစၢ်ယ့ၣ်ၡူးခရံာ် မၤတထံၣ်တထံၣ်ဟဲထီၣ်ရူၢ်ပှဲၤဘၣ်တဲလၢ နာ်က့ဒီးကစၢ်ယ့ၣ်ၡူးခရံာ်ဘၣ်မၢအပျဲၢ်သ့ၣ်တဖၣ်န့ၣ် ဘၣ်ဒၢးထီၣ်ထံဒီးဘၣ်မၤပှဲၤတဲာ်ကံၢ်ဘိ, ဒီးမၤပှဲၤတဲာ်ကံၢ်ဘိဒီး ထံ ဘၣ်ဆၣ်ဒီး လၢကစၢ်ယ့ၣ်ၡူးခရံာ်အစိကမီၤအဃိန့ၣ် ထံဝဲအံၤန့ၣ် ကဲထီၣ်စံးပ့ၤထံလီၤလိၢ်လီၤလး, အဝဲန့ၣ် တၢ်အိၣ်အသးခဲလၢာ်ခဲဆ့န့ၣ် မ့ၢ်ပှၤသ့ၣ်တဖၣ်လၢအမၤတၢ်ဒ်ကစၢ်ယ့ၣ်ၡူးခရံာ်မၢအီၤအသိးအဃိလီၤ. အဝဲန့ၣ်မ့ၢ်ဒၣ်တၢ်ဂ့ၤတဖၣ်လၢ တၢ်လၢပဘၣ်မၤဂ့ၤကတၢၢ်လီၤ. အဃိဒီးတၢ်ဆၢကတီၢ်လိၣ်ဘၣ်ပှၤလၢပဘၣ်မၤတၢ်ဂ့ၤကတၢၢ်, ပမ့ၢ်က့ၤလၢ လံာ်ခံမိၤၡ့အဆၢဒိၣ် 3 အဆၢဖိ 10, လံာ်ခံမိၤၡ့အဆၢဒိၣ် 3 အဆၢဖိ 14 န့ၣ် ယကမၢလီၤနၤဆူဖၤရိၤအအိၣ်န့ၣ် မ့ၢ်ကစၢ်ယွၤမၢလီၤစီၤမိၤၡ့န့ၣ် ယကမၢလီၤနၤဆူဖၤရိၤအအိၣ်, မ့ၢ်တၢ်ခွဲးတၢ်ယာ်ဧါ, မ့ၢ်ဒီးမ့ၢ်တၢ်ပျံၤတၢ်ဖုးအလီၢ်ဧါ, မ့ၢ်ဒီးလဲၤကသ့ဧါ လဲၤကဘူၣ်ဧါန့ၣ် ယဆိကမိၣ်ယမ့မ့ၢ်စီၤမိၤၡ့ဖဲန့ၣ်န့ၣ် ယဆိကမိၣ်ယလဲၤတဘူၣ်ဘၣ်, ယလဲၤတဘူၣ်ဘၣ်. ဘၣ်ဆၣ်ဒီး စီၤမိၤၡ့န့ၣ် ကစၢ်ယွၤမၢအီၤအဃိ, အကစၢ်န့ၣ်မ့ၢ်ဒီးတနာ်လီၤန့ၢ်အသးဘၣ်, တနာ်လီၤန့ၢ်အသးဘၣ်ဂ့ၤလိာ်ဝဲ, ဂ့ၤလိာ်, ဘၣ်ဆၣ်ဒီးကစၢ်ယွၤလိၣ်ဘၣ်သပှၢ်ကတၢၢ်အဃိဒီး စီၤမိၤၡ့ဘၣ်လဲၤလီၤ, လဲၤလံ. အဃိဒီးတၢ်လၢအဝဲဒၣ်လဲၤတဲတၢ်ဆူစီၤဖၤရိၤ, ယမ့ၢ်မၢလီၤယၤဆူသုအိၣ်လီၤ, ဆူနအိၣ်လီၤန့ၣ်, မ့ၢ်စီၤမိၤၡ့လၢအမၤလၢပှဲၤထီၣ်တၢ်မၢလီၤ, ကညီမၤတၢ်ဂ့ၤကတၢၢ်လီၤအဝဲဒၣ်. လၢဝံယၡါယၤအဆၢဒိၣ် 7, 8 န့ၣ်, အဝဲန့ၣ်အိၣ်ဒၣ်လၢလံာ်ကပံာ်က့တခါလၢ ပတံၤဒါနီၤလီၤန့ၢ်ပှၤတဘျီတဘျီန့ၣ်, နီၤလီၤမၤမၤလၢတဘျီညါဘၣ်ဒီးနီၤလီၤဒံးနီၤ, ယလဲၤတၢ်ဖိကိးဘျီဒဲးဘၣ်ဒီးနီၤကိးဘျီဒဲး, နလံာ်က့တခါအဝဲတဘၣ်ဂီၢ်ဒံးဘၣ်. ဒီးဖဲန့ၣ်တၢ်ကတိၤဖိတဖျၢၣ်လၢ ဝံယၡါယၤနၢ်ဟူတၢ်ကလုၢ်, ယကမၢလီၤမတၤတဂၤလဲၣ်, ယကမၢလီၤမတၤတဂၤလဲၣ်. ဖဲန့ၣ်ပှၤအိၣ်ဒၣ်ဝံယၡါယၤတဂၤ, ဖျါလၢအိၣ်ဒၣ်ဝံယၡါယၤတဂၤလီၤ. ဝံယၡါယၤဒ်လီၤဆီဒီးပှၤဂၤဒိၣ်ဒ်, ကွၢ်ကွၢ်ယၤလီၤ, မၢလီၤယၤတက့ၢ်. မ့ၢ်ပှၤတဂၤလၢတူၢ်ခီၣ်ပာ်သးလၢကမၤဝဲလီၤ, တဂ့ၤလိာ်တၢ်နီတမံၤလီၤ. အိၣ်ဒီးတၢ်တူၢ်ခီၣ်ပာ်သးလၢကမၤတၢ်ဂ့ၤကတၢၢ်လီၤ. အဝဲမ့ၢ်ဒၣ်တနံၤအတၢ်ကတိၤသၢဖျၢၣ်လၢယတဲ, ပကသးခုသကိးန့ၣ်, သးခုတက့ၢ်တခီ, လၢယဟဲတုၤ, ဟဲတုၤတဟါန့ၣ်, ဟဲတုၤတဟါ ယဟဲတုၤလီၢ်ခံတနံၤအီၤ, ဟဲတုၤတနံၤဒီးယအိၣ်ဒီး တံၤဒါဟ့ၣ်ယၤတၢ်ဆၢကတီၢ်လၢတၢ်ဆၢဂ့ၤဆၢဝါဒီး ယတဲယၤ, ပ KBC USA န့ၣ် အိၣ်ဒီး မ့ၢ်ဒၣ် body တခါလီၤ. လၢ body တခါအပူၤန့ၣ် ပ department ပဝဲၤကျိၤတဖၣ်န့ၣ် မ့ၢ်ဒၣ်စုတနီၤ ဖီၣ်တနီၤ မဲာ်ချံတနီၤ နးတနီၤ ထးခိၣ်တနီၤဒီး လၢပ body တခါအလိၤန့ၣ် ပှၤတဂၤန့ၣ် အစုအိၣ်ခံပၤန့ၣ် မ့ၢ်အိၣ်တ့ၢ်တကပၤန့ၣ်ဘၣ်န့ၣ် တအိၣ်က့ၤဒံးဘၣ်. နလဲၤ မ့ၢ်အိၣ် မ့ၢ်တအိၣ်နီတပၤလဲၣ်န့ၣ် နးထီၣ်ဝဲတက့ၢ်. အဃိဒီးပဒီပုၢ်ဝဲၢ်သကိးတနီၤနီၤလၢတၢ်ဒုးတၢ်ယၤအဃိ စုခိၣ်စုဟါမၢ် ခိၣ်ဟါမၢ် မဲာ်ချံဟါမၢ် တၢ်ကီတၢ်ခဲလီၤ. ပ KBC ယဲစ့ၢ်အိၣ်ဒီး department တဖၣ်မ့ၢ် ဒ်သိးဒီးကမၤလၢထီၣ်ပှဲၤထီၣ်ပကရၢမိၢ်ပှၢ်အက့ၢ်အဂီၤ ဒီးကဒိးန့ၢ်ဘၣ်တၢ်ဂံၢ်တၢ်ဘါဒိၣ်ထီၣ်ဆူၣ်ထီၣ်လီၤ. အဝဲ လၢအပူၤကွံာ် အိၣ်တလါလံ ပ KTSC အိၣ်ဒီးတၢ်မၤလၢအခိၣ်တီတခါ လၢကိးဝဲဒၣ်လၢ Unity in Diversity within the Church, Unity in Diversity အခီပညီန့ၣ် တၢ်ဃူတၢ်ဖိးလၢတၢ်လီၤဆီအါမံၤအကျါ, တၢ်လီၤဆီအါမံၤလၢအပာ်ဖှိၣ်သးမၤသကိးတၢ်သ့လၢအအိၣ်ဒီးတၢ်ဃူတၢ်ဖိး, အဃိဒီးတနံၤညါန့ၣ် ယအဲၣ်ဒိး ဒုးပာ်သူၣ်ပာ်သးဒီးဒုးသ့ၣ်နီၣ်ထီၣ်က့ၤစ့ၢ်ကီး ပဝဲဒၣ်လၢပဟဲသကိးလၢတနံၤညါ, ပတနံၤညါပအိၣ်တစၢၤဘၣ်ယသ့ၣ်ညါ, တဖိနာ်က့ဒီးပကပာ်သူၣ်ပာ်သးလၢ Unity in Diversity in the KBC USA တၢ်ဃူတၢ်ဖိးတၢ်တမံၤဃီလၢတၢ်အါမံၤ အတၢ်ဘၣ်ထွဲလိာ်သးဖံးသကိးမၤသကိးတၢ်လၢ KBC USA အပူၤန့ၣ် မ့ၢ်တၢ်လၢအလိၣ်ဝဲဒၣ်လီၤန့ၣ် ယအဲၣ်ဒိးတဲဒ်န့ၣ်. အဒိဝဲၤကျိၤတဖၣ်ဒ်ဒီး မ့ၢ်ယွၤအတၢ်ကတဲာ်ကတီၤလၢ KBC USA အဂီၢ်လီၤ. ပမၤဟးဂီၤ ပထုးကွံာ် မ့ၢ်ဒီးပဖျိးကွံာ်ဒ်ယဆိကမိၣ်လၢယဂီၢ်န့ၣ် အတအိၣ်ခံအါဘၣ်. နာ်က့ဒီးဘျီဘျီန့ၣ်မ့ၢ်တၢ်မၤအါကဲၣ်ဆိးဒီး ပကဝီၤတနီၤနီၤ ယနၢ်ဟူတဲဟးဖျိးကွံာ်, ဟးဖျိးကွံာ်ဒီး စုဒ့တပၤဒီးမိၢ်ဒ့တပၤ နဘၣ်ကျီတၢ်တပၤ, မ့ၢ်ဟးဖျိးခီၣ်ဒ့တခီနဘၣ်လဲၤတကျဲတကျဲန့ၣ်, မ့ၢ်ဒ်သိးဒီးပက့ၢ်ပဂီၤ department တဖၣ်န့ၣ် ကမၤလၢမၤပှဲၤက့ၤပ KBC USA အတၢ်ဒိၣ်ထီၣ် အတၢ်အိၣ်မူအတၢ်လဲၤဆူညါခီလီၤ.